ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ၣ်ဘၢၣ်ထီၣ် 26 သီ 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 87 အဆၢဖိ 1 ပတုၤလၢ 7 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ နံၤထွဲကွၢ်ထွဲပှၤ နပၢဆှၢဆိၣ်ဂ့ၤပှၤလၢပတၢ်မၤလိကစၢ်ယွၤအကလုၢ်ကထါအပူၤအဃိသတးဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်အံၤန့ၣ် ပဟဲနုာ်လီၤဆူယွၤအဂီၤထံးမဲာ်ညါ ပတီၢ်လီၤကဒွံကျိာ်လၢပကမၤလိကဒီး ကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ခွဲးသူၣ်ခွဲးသးပသး, ဟ့ၣ်ပှၤသူၣ်စီသးဆှံ သူၣ်ဂ့ၤသးဝါ သူၣ်တီသးလိၤ သူၣ်ဘၣ်သးဆး ဒ်သိးပကသ့နၢ်ပၢၢ်နကလုၢ်ကထါတၢ်မ့ၢ်တၢ်တီ ဒီးပကအိၣ်မူထွဲမၤလိထွဲ ဒီးပတၢ်အိၣ်မူအပတီၢ်ကထီထီၣ်ဝဲ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဒီးပဟံၣ်ဖိဃီဖိ ပမိၢ်ပပၢ်ဖံဖုဖိလံၤပျဲၢ်ဘီၣ်သ့ၣ်တဖၣ်, ဒီးဒ်န့ၣ်အသိးန့ၣ်ဒီးထံလီၢ်ကီၢ်ပူၤထံဆၢကီၢ်ဆၢ ဟံၣ်ဖိဃီဖိဒူၣ်ဖိထၢဖိခဲလၢာ် ကစၢ်ကွၢ်က့ၤပှၤဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 87 အဆၢဖိ 1 ပလၢ 7, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်, လၢတၢ်စံးထီၣ်ပတြၢၤဝ့ၢ်ယရူၤၡလ့ၣ်အံၤန့ၣ်လီၤ. ဝ့ၢ်တဝ့ၢ်အံၤန့ၣ် ဘၣ်တၢ်ကွဲးဒီးဘၣ်တၢ်စံးထီၣ်ပတြၢၤ လၢအတၢ်မ့ၢ်တၢ် အတၢ်ဂ့ၤတၢ်ဝါ အတၢ်တီတၢ်လိၤ အတၢ်စီတၢ်ဆှံသ့ၣ်တဖၣ်အံၤအဃိန့ၣ်လီၤ. အဝဲမ့ၢ်ခ့ခါကျိာ်လီၤ. ဒီးအဲကလံးကျိာ်အီၤန့ၣ်န့ၣ် စံးဝဲဒၣ်လၢအဝဲ Harper Study Bible န့ၣ်လီၤ. The Privileges of Citizenship in Zion အဝဲစံယိၣ်အပှၤဝ့ၢ်ဖိ ဒီးအတၢ်ခွဲးတၢ်ယာ်သ့ၣ်တဖၣ်လီၤ. God's favor to Zion and His love for it အဝဲန့ၣ်ကစၢ်ယွၤ အတၢ်ဘၣ်သူၣ်ဘၣ်သး အတၢ်ဆိၣ်ဂ့ၤဆိၣ်ဝါန့ၣ်အိၣ်ဝဲဒၣ်လၢ ကစၢၢ်စံယိၣ် ဒီးအဝဲအတၢ်အဲၣ်လၢဝ့ၢ်တဝ့ၢ်အံၤအဂီၢ်န့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးပစံးဝဲဒၣ်လၢ ယွၤဝ့ၢ်စံယိၣ်လီၤစီဆှံ, ဝ့ၢ်ဖိကွဲးမံၤသးဝံၣ်လံအံၤန့ၣ်လီၤ. အဝဲန့ၣ် နကဒိးန့ၢ်ဘၣ်တၢ်ခွဲးတၢ်ယာ် လၢနကကဲထီၣ် citizenship အံၤန့ၣ် တမ့ၢ်တၢ်အညီဘၣ်. နကအိၣ်ဘၣ်လၢဝ့ၢ်ခိၣ်ပျီပူၤ လၢထံဒိၣ်ကီၢ်လဲၢ် ထံထီကီၢ်ထီ တဘၣ်တဲဒ်လၢဝ့ၢ်တကူၣ်ပူၤဒၣ်လဲာ်န့ၣ်န့ၣ် နကဟဲတုၤအိၣ် နကအိၣ်နကဆိးဘၣ် အဝဲတမ့ၢ်တၢ်လၢအညီဘၣ်. ဘၣ်ဆၣ်က့အီၤန့ၣ်ဒီး ဝ့ၢ်စံယိၣ် ယွၤအဝ့ၢ်စံယိၣ်လီၤစီဆှံ ပှၤဝ့ၢ်ဖိဆၢန့ၣ် ကဘၣ်တၢ်ကွဲးအမံၤဒီး အဝဲသ့ၣ်တဖၣ်န့ၣ် ကသးဝံၣ်စံးထီၣ်ပတြၢၤ ကစၢ်ယွၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 20 လီၤ. ဆၢဖိ 20 န့ၣ်စံးဝဲဒၣ်, ယွၤအဲၣ်စံယိၣ်အပဲတြီတဖၣ်, ဒိးန့ၢ်ယၤကိာ်အိၣ်ဝဲဆိးဝဲအလီၢ်ခဲလၢာ်တက့ၢ်လီၤ. ယၤကိာ်အိၣ်ဝဲဆိးဝဲအီၤန့ၣ် အဝဲအံၤန့ၣ်မ့ၢ်ဝဲဒၣ်ပှၤအံၣ်စရ့လးဖိ 12 ဒူၣ် လၢအအိၣ်လၢကီၢ်တၢ်စံးပာ်အညါပူၤန့ၣ်လီၤ. လၢကီၢ်အံၣ်စရ့လးအပူၤ လၢအခီပညီန့ၣ်န့ၣ် ကလံၤထံးကလံၤစိး မုၢ်နုာ်မုၢ်ထီၣ် အဝဲဆဲန့ၣ်န့ၣ် စးထီၣ်လၢအခီပညီန့ၣ်န့ၣ် လၢပီၣ်လဲၣ်ကၤလံၤလါအကလံၤစိး ပတုၤလၢပီၣ်လဲၣ်သံ အဝဲအံၤန့ၣ်န့ၣ် အကလံၤထံး စုန့ၣ်တခီ ဒီးမုၢ်နုာ်မုၢ်ထီၣ်အဝဲဆဲန့ၣ်န့ၣ် ယၤကိာ်အိၣ်ဆိးတၢ်အလီၢ်ခဲလၢာ်န့ၣ် ကစၢ်ယွၤအဲၣ်စံယိၣ်အလီၢ်ဒိးန့ၢ်ဒံး ယၤကိာ်အိၣ်ဆိးတၢ်အလီၢ်ခဲလၢာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ယရူၤၡလ့ၣ်န့ၣ် လံာ်စီဆှံတဲဒၣ်လၢ မ့ၢ်ယွၤအဝ့ၢ်လီၤ. မ့ၢ်ဝ့ၢ်စီဆှံလီၤ. မ့ၢ်စီၤဒၤဝံးအဝ့ၢ်လီၤ. မ့ၢ်တၢ်လုၢ်ဟံၣ်, ယွၤတၢ်လုၢ်ဟံၣ်အိၣ်ဝဲ, ဒီးယွၤအပှၤဃုထၢ ဒီးပှၤလၢအအဲၣ်တၢ်ဃူတၢ်ဖိးသ့ၣ်တဖၣ် အိၣ်ဝဲအလီၢ်န့ၣ်လီၤ. စံးထီၣ်ပတြၢၤအယုၢ် 46 န့ၣ် စံးဝဲဒၣ်လၢ ထံမိၢ်ပှၢ်အထံဖးဒ့တဖၣ်န့ၣ်, ထံမိၢ်ပှၢ်အထံတဖးဒ့တဖၣ်န့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. ဒီးလၢအဆၢဖိ 4 န့ၣ် စံးဝဲ ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဂ့ၢ်, တၢ်ထီၣ်ထီတဂၤအိၣ်ဆိးအလီၢ်စီဆှံန့ၣ်လီၤ. အဃိသတးန့ၣ်ဒီး ပှၤကွဲးထါတဂၤအံၤန့ၣ်န့ၣ် ပာ်ဝဲဒၣ်တၢ်လီၢ်တတီၤအံၤ ဒ်အမ့ၢ်ယွၤအဂ့ၢ် ဒီးတၢ်အလီၢ်စီဆှံ လၢကစၢ်ယွၤအိၣ်ဝဲဆိးဝဲဒၣ်အံၤန့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံညါပှဲၤန့ၣ်န့ၣ် တၢ်လၢဝ့ၢ်ယရူၤၡလ့ၣ်န့ၣ် City of Peace လီၤ. တၢ်ဃူတၢ်ဖိးအဝ့ၢ်, ဒီးအဝဲအံၤန့ၣ် စံးစ့ၢ်ကီးဝဲဒၣ်လၢ Salem, Shalem အဝ့ၢ်န့ၣ် ဒ်န့ၣ်စ့ၢ်နီၤ. အဃိသတးန့ၣ် ဝ့ၢ်ယရူၤၡလ့ၣ်န့ၣ်န့ၣ် ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဂ့ၢ် တၢ်ထီကတၢၢ်တဂၤအိၣ်ဆိးအလီၢ်စီဆှံလီၤ. အဃိသတးန့ၣ်န့ၣ်ဒီး လၢညါခီန့ၣ် ဝဲပထံပကီၢ်န့ၣ် ဘၣ်တၢ်ပာ်ဝ့ၢ်တကူၣ်ဒ်အမ့ၢ်ဝ့ၢ်ခိၣ်, ဝ့ၢ်ခိၣ်တဝီခီဒီးယုၢ်မံၤလၢ Yangon, ခဲအံၤန့ၣ်န့ၣ် က့ပာ်အံၤအဝ့ၢ်ခိၣ်လၢ နေပြည်တော်, နေပြည်တော် န့ၣ်န့ၣ်ဒီး အဝဲအံၤန့ၣ်န့ၣ် ထံကီၢ်လၢပှၤကအိၣ်ကဆိးအဂီၢ်န့ၣ်နီၤ, ဖဲန့ၣ်တၢ်စိတၢ်ကမီၤဒီးက့ဘီလီၤဝဲဒၣ်အသီ, ဘၣ်ဆၣ်က့န့ၣ်ဒီး လၢညါခီယလဲၤတုၤတဘျီ ဒီးယလဲၤဆှၢတၢ်ဘါ ဒီးယပာ်လီၤတၢ်ဂ့ၢ်လၢ နေပြည်တော်မှာ ရွှေပြည်တော် တည်ဆောက်ကြစို့, ပကသူၣ်ထီၣ်သကိးယွၤအဘီအမုၢ်, ဘၣ်ဆၣ်က့န့ၣ်ဒီး တကဲထီၣ် ရွှေပြည်တော် ဧၢ, နေပြည်တော် ဝဲန့ၣ် ခဲကဲထီၣ်က့ၤ တၢ်အၢတၢ်သီအဝ့ၢ်ခိၣ်ဧါ တဲတဘၣ်လၢၤနီၤ. အဃိသတးန့ၣ်ဒီး ပတၢ်အိၣ်တၢ်ဆိးအလီၢ်န့ၣ် မ့ၢ်တၢ်လီၢ်စီဆှံ, ယွၤအိၣ်ဝဲဆိးဝဲအလီၢ်, ပဟံၣ်ပဃီမ့ၢ်ဂ့ၤ, ပဒူပသဝီမ့ၢ် လၢညါခီန့ၣ် မိၢ်ပၢ်ဖံဖုဆဲန့ၣ်န့ၣ် ပှၤလၢအမၤတၢ်အၢတၢ်သီ ဖိလီၤကမၣ် တၢ်ဝဲဆၢတပာ်ဝဲလၢ ဒူသဝီညါပူၤ, ဒူသဝီန့ၣ်ပာ်ဝဲဒ်အမ့ၢ် တၢ်လီၢ်စီဆှံ တၢ်မၤကမၣ်ဘၣ်ကစၢ်ယွၤ, တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ တၢ်အ့ၣ်လိာ်ဆိးက့လိာ် တၢ်ဆိၣ်တၢ်ထု အဝဲဆဲတၢ်တတၢၣ်တနါဆဲန့ၣ်တဘၣ်အိၣ်. အဃိသတးန့ၣ်န့ၣ်ဒီး မိၢ်ပၢ်ဖံဖုလၢညါခီ ဒီးအခဲအံၤစ့ၢ်ကီးန့ၣ်ဒီး ပဟံၣ်ပဃီယဲန့ၣ်န့ၣ် ပသူၣ်ထီၣ်ဝံၤဒီးပပာ်စီဆှံအီၤ, ဒီးပတၢ်အိၣ်ဖှိၣ်ပသရိာ်ဆဲန့ၣ်န့ၣ် အဝဲပသူၣ်ထီၣ်ဝံၤဒီးပပာ်စီဆှံအီၤ, တၢ်သူၣ်က့ၣ်သးကါတဘၣ်အိၣ်, တၢ်ပာ်ထီၣ်ထီသး, တၢ်ပာ်ဒ့ၣ်ပာ်ကမၣ်အသး, ဒီးတၢ်စၢဃာ်လိာ်သး, တၢ်ကမၣ်သ့ၣ်တဖၣ်န့ၣ် တကြၢးအိၣ်ဘၣ်. တၢ်သ့ၣ်တဖၣ်အံၤန့ၣ် ပကဘၣ်မၤစီကွံာ်အီၤ ဒ်သိးကမ့ၢ်ဝ့ၢ်စီဆှံ, တၢ်လီၢ်စီဆှံ, ဟံၣ်စီဆှံ, ဒူသဝီစီဆှံ, သဝီစီဆှံ, အဝဲအံၤန့ၣ် ပကဘၣ်မၤစီဆှံအီၤအံၤန့ၣ်လီၤ. ယလဲၤတၢ်တဘျီဒီး အခီပညီန့ၣ်န့ၣ် ယနၢ်ဟူဝဲဒၣ် ပှၤသုးခိၣ်ဖိလီၤဘၣ်, ပှၤအံၤတဃၣ်ဖိ အဝဲသ့ၣ်တဲ ဝဲပသဝီန့ၣ် ပအိၣ်ဒၣ်ထဲ အခီပညီန့ၣ် ပှၤတကလုာ်ဧိၤလီၤ, ပှၤပယီၤဖိယဲလီၤ. ပတအိၣ်ဃါဃုာ်ပသးဒီး အခီပညီ သဝီတနီၤနီၤန့ၣ် သရိာ်အိၣ်ဖဲန့ၣ် ဖိကံကၠိအိၣ်ဖဲန့ၣ် ပတအိၣ်ဃါဃုာ်ပသးဒီးပှၤဂုၤပှၤဂၤမတၤမး, ပအိၣ်ဒၣ်ထဲ အခီပညီန့ၣ် ပပှၤတကလုာ် ဒီးအဝဲသ့ၣ်အီၤန့ၣ် ကလဲၤတၢ်ဒီးအဝဲသ့ၣ်တဖၣ်န့ၣ် ပှ့ၤတံၢ်ဃာ် သိလ့ၣ်အနီၣ်ဂံၢ်လၢအလီၢ်ခံကတၢၢ်, အလီၢ်ခံကတၢၢ်န့ၣ် ပှၤဆ့ၣ်နီၤတြီၢ်လွံၢ်ဂၤ, ပှၤဆ့ၣ်နီၤတြီၢ်လွံၢ်ဂၤ ပစံးဆူခိဒီး ဘၣ်ဆၣ်မ်န့ၣ် တုၤအဆၢကတီၢ်ဘၣ်ပှၤထီၣ် လၢသိလ့ၣ်ညါပူၤဒီး အသကိးန့ၣ်ဘီၣ်, ဘီၣ်တဘျီဃီဒီး လွံၢ်ဂၤန့ၣ် ဆ့ၣ်နီၤတတြီၢ်လၢၤ, ပှၤလဲၤလီၤန့ၣ်အလီၢ်ဒီးတအိၣ်လၢ အမဲာ်တမုာ်ဧိၤဘၣ်. ယကွၢ်ဒီးအမဲာ်တမုာ်ဒီး ယသးကညီၤဘၣ်အီၤ, ဘၣ်ဆၣ်က့ဒီး အဝဲသ့ၣ်န့ၣ် ပာ်ကဖၢလၢအသး လၢအတၢ်အိၣ်တၢ်ဆိး စံးဘျုးဘၣ်အီၤလီၤ. မ့ၢ်အီၤလီၤ. ပဘၣ်ပာ်ကဖၢလၢပသး လၢပတၢ်အိၣ်တၢ်ဆိး ပတၢ်မ့ၢ်တၢ်အဃိ, အဃိသတးန့ၣ်န့ၣ်ဒီး ပကမ့ၢ်ပှၤစီဆှံတကလုာ်, ပကမ့ၢ်ဝ့ၢ်စီဆှံ, ဒူသဝီစီဆှံ, ဟံၣ်စီဆှံ, ဒီးပမ့ၢ်ပှ့ၤသိလ့ၣ်အိၣ်ဒၣ်အီၤဒီး ပပာ်စီဆှံအီၤ, ပမ့ၢ်ပှ့ၤခီၣ်ဖံးအီကံဖိသ့ၣ်တဖၣ်ဒီး ပပာ်စီဆှံအီၤဒီး ကမ့ၢ်ဒၣ်ဝဲတၢ်စီဆှံ လၢကစၢ်ယွၤအဂီၢ်အံၤန့ၣ်တက့ၢ်. အဝဲအံၤန့ၣ်န့ၣ် ထါစံးထီၣ်ပတြၢၤအယုၢ် 46 မ့ၢ်ဂ့ၤ, 78 မ့ၢ်ဂ့ၤ, 76 မ့ၢ်ဂ့ၤ, 125, 127, 137 ဆၢန့ၣ်နီၤ, ဒ်သ့ၣ်နီၣ်ထီၣ်စံယိၣ်ဒီး, စံယိၣ်ဧၢ, ယမ့ၢ်သးပ့ၤနီၣ်နၤဒီး မ်ယပျံၤစဲဘူးဒီးယခးတက့ၢ်. အဝဲအံၤဆၢန့ၣ်န့ၣ် ပှၤအဲၣ်ဘၣ်ဝ့ၢ်ဝဲအံၤဒိၣ်မးအံၤန့ၣ်လီၤ. အဝဲန့ၣ်မ့ၢ်ပှၤအံၣ်စရ့လးဖိ ပှၤယူဒၤဖိသ့ၣ်တဖၣ် ပာ်ဒိၣ်ဝဲအဲၣ်ဘၣ်ဝဲအဝ့ၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် မ့ၢ်ဝဲဒၣ် ယွၤအဲၣ်စံယိၣ် ယွၤအဝ့ၢ်, စီဆှံလၤပီၤစံးအဂ့ၢ်. အဃိသတးန့ၣ်ဒီး စီဆှံဝ့ၢ်ယရူၤၡလ့ၣ်န့ၣ် မ့ၢ်စီဆှံမ့ၢ်ယွၤအဝ့ၢ်, အဃိသတးအိၣ်ဒီးတၢ်စီတၢ်ဆှံ အိၣ်ဒီးတၢ်လၤတၢ်ကပီၤဒီး ဘၣ်တၢ်စံးဝဲဒၣ်လၢအဂ့ၢ်အကျိၤအံၤန့ၣ်လီၤ. အဝဲအံၤန့ၣ် မ့ၢ်ဖဲအဆၢဖိ 1 ပတုၤလၢ 3 လီၤ. အဆၢဖိ 1 ပတုၤလၢ 3 န့ၣ် စံးဝဲဒၣ် စီၤကိရးအဖိခွါအထါတၢ်သးဝံၣ်န့ၣ်လီၤ. အဝဲကွဲးတၢ်ဘၣ်ဃးဒီး ဝ့ၢ်စံယိၣ်အဂ့ၢ်အံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, အခီၣ်ထံးန့ၣ် အိၣ်ဝဲလၢကစၢၢ်စီဆှံတဖၣ်အလိၤလီၤ. တၢ်လၢဝ့ၢ်ယရူၤၡလ့ၣ်န့ၣ် အိၣ်သူၣ်လီၤအသးလၢ ကစၢၢ်နွံဖျၢၣ်န့ၣ်လီၤ. ဝ့ၢ်ယရူၤၡလ့ၣ်န့ၣ် အဝဲအံၤန့ၣ်န့ၣ် တၢ်စံၣ်ဃဲၤတဲဃဲၤစံးဝဲဒၣ်လၢ ဒီပုၢ်ဝဲၢ်အတၢ်အဲၣ်တၢ်ကွံဘၣ်သဂၢၢ်လိာ်သးအလီၢ်န့ၣ်လီၤ. တၢ်တဲဒၣ်လၢအဝဲ tradition န့ၣ်လီၤ. တၢ်တဲဒၣ်လၢ ဒီပုၢ်ဝဲၢ်ခံဂၤန့ၣ် အဲၣ်လိာ်ကွံလိာ်အသး, ဒီးတဂၤန့ၣ်န့ၣ်ဒီးထီၣ်ပှၢ် စီၤအံၤစီၤဃီ, ဒီးပှၤလၢအထူးတီၤဒီးအီၣ်ကုၢ်အီပှဲၤ, အတဂၤန့ၣ် ဖံးအီၣ်မၤအီၣ်တၢ်ပဲာ်ပဲာ်ပါပါ, ဒီးဘၣ်ကီဘၣ်ခဲန့ၣ်လီၤ, ဖီၣ်ယၢ်အီၤလီၤ. ဒီးလၢတၢ်န့ၣ်အဃိသတးဒီး ပှၤဒီပုၢ်ဝဲၢ်ခံဂၤလၢတၢ်အဲၣ်တၢ်ကွံလိာ်အသးလၢမနၤခီန့ၣ် အဝဲၢ်တဂၤန့ၣ် ဆိကမိၣ်ထီၣ် မ့ၢ်ယပုၢ်တဂၤဘၣ်ကီဘၣ်ခဲဧါ, ဒီးလၢမနၤခီန့ၣ် အဝဲယီၣ်လီၤဝဲအဘုဒီးလဲၤဆူအဝဲၢ်အိၣ်ဒီးလဲၤတ့ၢ်နီၣ်လၢ အပုၢ်အတလီၤညါပူၤန့ၣ်, ဒီးအပုၢ်တဂၤစ့ၢ်မီၤန့ၣ် ယဝဲၢ်တဂၤ အဝဲထီၣ်ပှၢ်စီၤအံၤစီၤဃီ, ဒီးတၢ်ကလိၣ်အီၤလီၤ. အဃိသတးဒီး အပုၢ်တဂၤစ့ၢ်မီၤန့ၣ် ယီၣ်လီၤအဘုဖိတနၤန့ၣ် တတီၤတတီၤဒီးလဲၤတ့ၢ်နီၣ်လၢအဝဲၢ်တလီၤညါပူၤ လၢခံဒီးဘၣ်လၢလၤကပီၤ, လၤကပီၤဒီးအဝဲသ့ၣ်တဖၣ်ယီၣ်ဘုကဒိၣ်ဒီးလဲၤဒီးဘၣ်သဂၢၢ်သးလၢကျဲ, ဒီးအဝဲန့ၣ်န့ၣ် မ့ၢ်ဝဲဒၣ်ဒီပုၢ်ဒီဝဲၢ်အတၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ် တၢ်ဃူတၢ်ဖိးအတၢ်ထံၣ်လိာ်သကိးအသး, ဒီးအဝဲအံၤန့ၣ်န့ၣ် ပှၤဘှီထီၣ်ဝ့ၢ်ယရူၤၡလ့ၣ် ဖဲတၢ်လီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဒၣ် traditions န့ၣ်လီၤ. အဃိသတးန့ၣ် ဝ့ၢ်ယရူၤၡလ့ၣ်န့ၣ် မ့ၢ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ မ့ၢ်ဝဲဒၣ်ယွၤအဝ့ၢ်လီၤ. ကစၢ်ယွၤစံးဝဲဒၣ်လၢ Jerusalem, my city န့ၣ်လီၤ. Holy city, city of the great king, the joy of all the earth. ဝ့ၢ်န့ၣ်န့ၣ် မ့ၢ်တၢ်သးခုခဲလၢာ်အဝ့ၢ်အံၤန့ၣ်လီၤ. အဆၢဖိ 1 အဆၢဖိ 2 န့ၣ် ယွၤအဲၣ်စံယိၣ်အပဲတြီတဖၣ်ဒိၣ်န့ၢ်ယၤကိာ် အိၣ်ဝဲဆိးဝဲအလီၢ်ခဲလၢာ်တက့ၢ်လီၤ. တၢ်လၢပှၤကတိၤလၢနဂ့ၢ်နကျိၤန့ၣ် အိၣ်ဝဲဒီးအလၤကပီၤယွၤအဝ့ၢ် စံးစ့လး အဃိသတး ပှၤကတိၤတၢ်လၢအဂ့ၢ်အကျိၤယဲန့ၣ်န့ၣ် အိၣ်ဒီးယွၤအလၤကပီၤ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်သူၣ်ခုသးခုန့ၣ်လီၤ. အဝဲန့ၣ်မ့ၢ်ယွၤအဝ့ၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဃိသတးဒီး ပတၢ်အိၣ်မူ ပတၢ်အိၣ်တၢ်ဆိး ဒူသဝီတၢ်အိၣ်ဖှိၣ် ကစၢ်ယွၤပာ်လီၤပှၤ ဝဲပကပာ်ဒ်မ့ၢ်တၢ်စီတၢ်ဆှံလီၤဒီးတၢ်စိာ်တၢ်ထု တၢ်အ့ၣ်လိာ်ဆိးက့လိာ် တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ တၢ်အၢတၢ်သီ တၢ်မၤကမၣ်ကစၢ်ယွၤသ့ၣ်တဖၣ် မ်သုတအိၣ်ထီၣ်တဂ့ၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ကလုာ်ဂၤသ့ၣ်ညါယွၤနီၣ်, အိၣ်ဖျဲၣ်ဂီၢ်မုၢ်မံကွဲးနီၣ်. အဝဲန့ၣ်တမ့ၢ်ကလုာ်ဂၤသ့ၣ်ညါယွၤနီၣ်, အဝဲန့ၣ်တမ့ၢ်ထဲလၢပှၤအံၣ်စရ့လးဖိသ့ၣ်တဖၣ် ယွၤပှၤဃုထၢဖိသ့ၣ်တဖၣ် လၢကသ့ၣ်ညါကစၢ်ယွၤဘၣ်. မ့မ့ၢ်တခီန့ၣ်န့ၣ်ဒီး ပှၤကလုာ်အဂၤသ့ၣ်တဖၣ် လၢအသးလီၤပလိာ်လိာ်အသး အဲၣ်ဒိးပိာ်ထွဲပှၤယူဒၤဖိသ့ၣ်တဖၣ်အခံ တိၢ်န့ၢ်အတၢ်သိၣ်တၢ်သီအတၢ်မၤလိာ် အဝဲန့ၣ် ပကိးလၢ proselyte Judaizer န့ၣ်လီၤ. အဝဲဆၢန့ၣ်န့ၣ် စူးကွံာ်ညိကွံာ်အတၢ်စူၢ်တၢ်နာ် အတၢ်အိၣ်မူ အတၢ်မ့ၢ်တၢ် အတၢ်ဘူၣ်တၢ်ဘါခဲလၢာ်ခဲဆ့ဒီး အဝဲသ့ၣ်ပိာ်ထွဲဝဲဒၣ် အခီပညီ ယူဒၤအတၢ်ဘူၣ်တၢ်ဘါအခံ အဝဲပှၤကလုာ်ဂၤ တမ့ၢ်ထဲလၢပျံၤယွၤဘၣ်, မ့ၢ်တခီန့ၣ် အဝဲသ့ၣ်တိၢ်န့ၢ်ဝဲဒၣ် ယူဒၤအတၢ်သိၣ်တၢ်သီအလုၢ်အလၢ်သ့ၣ်တဖၣ်ခဲလၢာ် ဒီးပှၤတနီၤနီၤန့ၣ် ပှၤခံစိၤဒီးအဝဲကဲထီၣ်ဘၣ်ပှၤယူဒၤဖိ, ပှၤတနီၤနီၤန့ၣ်ဒီး လံာ်စီဆှံတဲဒၣ်လၢ လီၤထူလီၤယိာ်န့ၣ် တကဲထီၣ်ဘၣ်ပှၤယူဒၤဖိဘၣ်, ဘၣ်ဆၣ်က့ ပှၤအံၣ်စရ့လး, ဘၣ်ဆၣ်က့န့ၣ် ပှၤတနီၤနီၤန့ၣ် ဟဲပိာ်ထွဲထီၣ်ပှၤအံၣ်စရ့လးဖိအခံ လၢအစးထီၣ်ဟးထီၣ်လၢကီၢ်အဲၤကူပတူး လၢတၢ်န့ၣ် စီၤပၤစီၤၡလိၤမိၣ်အတၢ်လုၢ်လီၢ်ဘၣ်တၢ်သူၣ်ထီၣ်ဘှီထီၣ်ခဲခါဆၢ ပှၤကလုာ်ဂၤယဲန့ၣ်န့ၣ် အဃိသတးန့ၣ်န့ၣ်ဒီး ပမၤထါဒီးပစံးလၢ ကလုာ်ဂၤသ့ၣ်ညါယွၤနီၢ်, အဝဲတမ့ၢ်ထဲလၢပှၤအံၣ်စရ့လး, အိၣ်ဖျဲၣ်ဂီၢ်မုၢ်မံကွဲးနီၢ်, ပှၤလၢအိၣ်ဖျဲၣ်ထီၣ်လၢဝ့ၢ်ယရူၤၡလ့ၣ်အပူၤမ့ၢ်ဂ့ၤ, ပှၤလၢအသ့ၣ်ညါကစၢ်ယွၤနီၢ်နီၢ်ဒီးပိာ်ထွဲ ပှၤယူဒၤဖိအတၢ်အမံၤဆၢန့ၣ် ဘၣ်တၢ်ကွဲးနီၢ်လီၤ. အဃိသတးန့ၣ်ဒီး အခီပညီ နမ့ၢ်ကကဲဝဲဒၣ် American citizenship န့ၣ်န့ၣ် ပှၤဟ့ၣ်နၤ green card ဝံၤတန့ၢ်ဘၣ်. အခီပညီ နကဘၣ်စံးဆၢ တၢ်သံကွၢ်သ့ၣ်တဖၣ်အိၣ်ဒီး ပှၤတနီၤနီၤန့ၣ် စံးဆၢဝဲတန့ၢ်ဘၣ်. ဒီး state တနီၤနီၤန့ၣ် နစံးဆၢတၢ်ညီ, state တနီၤနီၤန့ၣ် မၤကီဝဲ လၢတၢ်ကွၢ်ပပှၤကညီဆၣ်မး ဒ်သိးကကဲထီၣ်ဘၣ် citizenship န့ၣ်န့ၣ် အဝဲသ့ၣ် လဲၤလျှောက်ထီၣ်ဝဲဒၣ်လၢ state အဂၤ, ဘီခီဒီးလဲၤစံးဆၢဝဲဒၣ် အခီပညီန့ၣ်န့ၣ် citizenship အတၢ်သံကွၢ်သ့ၣ်တဖၣ်ဒီး ပှၤတနီၤပှၤဒုးဖျိညီညီလီၤ. ဘၣ်မနုၤလဲၣ် နသူၣ်က့သးပှၢ် နကတိၤကလီၤလီၤတၢ်လီၢ် နကတိၤန့ၢ်ဖံးဃာ်တၢ်မနုၤမနုၤဆၢ နမၤတဘၣ်လၢၤဒီး ဒီးအဝဲသ့ၣ်တဖၣ်မ့ၢ်မၤန့ၢ် citizenship ဒီး အဝဲသူၣ်ခုသးခုလီၤ. ဘၣ်မနုၤလဲၣ် နမ့ၢ်မၤန့ၢ် citizenship ဘၣ်န့ၣ်န့ၣ် အခီပညီန့ၣ်န့ၣ် နသူၣ်က့သးပှၢ်ဒီး အဝဲထံကီၢ်န့ၣ်န့ၣ် အခီပညီန့ၣ် ကွၢ်ထွဲက့ၤနၤ ဟ့ၣ်ဘူး ဟ့ၣ်ခွဲးဟ့ၣ်ယာ်နၤ လုၢ်အီၣ်လုၢ်အီနၤဒ်န့ၣ် စးယဲန့ၣ်အိၣ်န့ၣ်လီၤ. အဃိသတးန့ၣ်န့ၣ်ဒီး အဝဲကလုာ်ဂၤသ့ၣ်ညါယွၤနီၢ် အိၣ်ဖျဲၣ်ဂီၢ်မုၢ် မံကွဲးနီၢ် အခီပညီန့ၣ် နမ့ၢ်တမ့ၢ် citizenship အဃိသတးန့ၣ်ဒီး နမ့ၢ်လဲၤလၢအခီပညီ student visa ဒီးပှၤကိးနၤလၢ student pass လီၤ. မ့မ့ၢ်အဃိသတး နမ့ၢ်လဲၤလၢ visit ဒီးပှၤကိးနၤ visit လီၤ. နမ့ၢ်လဲၤလၢ green card ဒီး နဘၣ်န့ၢ်ဒၣ် green card အတိုင်းအတာ ဒီးလၢခံအီၤန့ၣ်န့ၣ်ဒီး ခီပညီ နမ့ၢ်ကဲထီၣ်ထံဖိကီၢ်ဖိနီၢ်နီၢ် ဒီးနစံးဆၢတၢ်သ့ၣ်တဖၣ် ဒ်တၢ်သံကွၢ်အသိးမ့ၢ်အိၣ်မ့ၢ်သ့ဒီး အဝဲန့ၣ် ပှၤဟ့ၣ်နၤ အဝဲဒ်ဒီးပတနၢ်ပၢၢ်ခဲလၢာ်ခဲဆ့ဘၣ်, ဒီးဒ်ပနၢ်ပၢၢ်သ့အသိးဒီး ပတဲအီၤလီၤ. အဃိသတးန့ၣ်ဒီး ဝ့ၢ်ယရူၤၡလ့ၣ်န့ၣ်န့ၣ် ထံဖိကီၢ်ဖိအဝ့ၢ်ဖိန့ၣ် အိၣ်ဒီးအတၢ်ထိၣ်အတၢ်ပနီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 4 ပတုၤလၢ 6 လီၤ. ယကပှ့ၤဘၣ်ရၤဃးဒီးဘၤဘူလိၣ်လီၤ. အဝဲန့ၣ် mythology အီၤန့ၣ် ရၤဃး ဘၤဘူလိၣ် Egypt န့ၣ် Egypt ခီဒီး Babylon ရၤဃးအီၤန့ၣ်န့ၣ် အဝဲအံၤန့ၣ်မ့ၢ်ဒၣ်အဲၤကူပတူး ယကပှ့ၤဘၣ်ရၤဃးဒီးဘၤဘူလိၣ် လၢပှၤလၢအသ့ၣ်ညါယၤတဖၣ်အကျါလီၤ. အဃိသတးန့ၣ်ဒီး ပှၤလၢအအိၣ်လၢအဲၤကူပတူးမ့ၢ် ပှၤလၢအအိၣ်လၢဘၤဘူလိၣ်မ့ၢ်ဂ့ၤ လၢအကျါန့ၣ်မး ပှၤလၢကစၢ်ယွၤကဃုထၢအီၤ လၢကမ့ၢ်က့ၤဝဲဒၣ် ပှၤလၢအသ့ၣ်ညါယွၤ ကွၢ်ကွၢ်, ဖလ့ၡသးဒီးစိၣ်ဒီးကူၡ်န့ၣ် အဝဲတဂၤအံၤအိၣ်ဖျဲၣ်ဖဲန့ၣ်လီၤ. အခီပညီန့ၣ်န့ၣ် ပှၤဖလ့ၡသးဖိ ပှၤကူၡ်ဖိယဲန့ၣ် အဝဲအံၤန့ၣ် အိၣ်ဖျဲၣ်ဖဲန့ၣ်ဒီး အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် အခီပညီန့ၣ် ပှၤဝ့ၢ်ဖိသ့ၣ်တဖၣ်အိၣ်လီၤ. ဒီးပှၤကစံးလၢစံယိၣ်အဂ့ၢ်အကျိၤန့ၣ် အဝဲတဂၤအံၤ ဒီးအဝဲတဂၤန့ၣ် အိၣ်ဖျဲၣ်လၢအပူၤလီၤ. အခီပညီန့ၣ်န့ၣ် ပှၤကူၡ်ဖိန့ၣ် အိၣ်ဖျဲၣ်လၢအဝဲန့ၣ် ပှၤစိၣ်ဖိန့ၣ် အိၣ်ဖျဲၣ်လၢဝ့ၢ်ယရူၤၡလ့ၣ်အပူၤ, တၢ်ဘီကနကဲထီၣ်ဘၣ် ဝ့ၢ်ယရူၤၡလ့ၣ်အ citizen န့ၣ် အခီပညီအဝ့ၢ်ဖိလီၤ. အဝဲတဂၤန့ၣ် အိၣ်ဖျဲၣ်ဖဲန့ၣ်လီၤ. ပှၤကစံးလၢစံယိၣ်အဂ့ၢ်အကျိၤန့ၣ် အဝဲတဂၤအံၤ ဒီးအဝဲတဂၤန့ၣ် အိၣ်ဖျဲၣ်လၢအပူၤလီၤ. ဒီးတၢ်ထီကတၢၢ်အကစၢ်ဒၣ်ဝဲ ကဒုးအိၣ်ဂၢၢ်ဆိးကျၢၤလီၤ. အဃိသတးန့ၣ်ဒီး နမ့ၢ်အိၣ်ဖျဲၣ်ဖဲန့ၣ် နသးန့ၣ် မ့ၢ်အိၣ်လၢကစၢ်ယွၤဒီး အဝဲန့ၣ်ကစၢ်ယွၤ ကဒုးအိၣ်ဂၢၢ်ဆိးကျၢၤနၤလၢဝ့ၢ်စံယိၣ်အပူၤအံၤန့ၣ်လီၤ. အဆၢဖိ 6 န့ၣ် တုၤယွၤကွဲးပှၤဂီၢ်မုၢ်အဂ့ၢ်ဒီးအမံၤဒီး အဃိသတး တမ့ၢ်ထဲလၢပှၤအံၣ်စရ့လး ပှၤလၢအခီပညီန့ၣ် အစူၢ်က့ၤနာ်က့ၤကစၢ်ယွၤ အဲၣ်ဒိးအိၣ်မူထွဲ အိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးယဲန့ၣ် အဝဲန့ၣ် တုၤယွၤကွဲးပှၤဂီၢ်မုၢ် ယွၤကဂံၢ်ဝဲ အဝဲတဂၤအံၤ အိၣ်ဖျဲၣ်ဖဲန့ၣ်လီၤ. အခီပညီန့ၣ် အဝဲကဒုးကဲထီၣ်လၢ citizenship အံၤန့ၣ်လီၤ. ဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ဝ့ၢ်ဖိသးဝံၣ် အူပိာ်တၢ်, ပှၤဝ့ၢ်ဖိယဲန့ၣ် ကသးဝံၣ်တၢ် ကဒ့တၢ် ကအူတၢ် ကပိာ်တၢ်န့ၣ်လီၤ. ခဲလၢာ်ထီၣ်ပၢၢ်ဆိၣ်ဂ့ၤဘၣ်အံၤန့ၣ်လီၤ. အဝဲအံၤန့ၣ် ဖဲန့ၣ်န့ၣ် တဲဒၣ် ထံထီၣ်ပၢၢ်, ထံထီၣ်ပၢၢ်အလီၢ်အိၣ်ဝဲလၢနပူၤခဲလၢာ်, ပှၤသးဝံၣ်တၢ်ဖိဒီးပှၤအူတၢ်ပိာ်တၢ်ဖိစံးဝဲ, ယထံထီၣ်ပၢၢ်အလီၢ်အိၣ်ဝဲလၢနပူၤခဲလၢာ်လီၤ. ထံထီၣ်ပၢၢ်အလီၢ်စ့ၢ် တၢ်သးခုတၢ်ထီၣ်ပၢၢ်အလီၢ်, တၢ်သူၣ်ဝံၣ်သးဆၢ တၢ်ဃူတၢ်ဖိးထီၣ်ပၢၢ်အလီၢ်, တၢ်အဲၣ်တၢ်ကွံ, တၢ်တီတၢ်လိၤ, တၢ်အဲၣ်ထူအဲၣ်ယွၤ, ထံထီၣ်ပၢၢ်အလီၢ်, တၢ်လၢအကမၤမုာ်နသး ယဲန့ၣ်န့ၣ် တၢ်လၢအကမၤမုာ်ကစၢ်ယွၤ, တၢ်လၢအကမၤမုာ်ပှၤဂီၢ်မုၢ် ကဒုးသူၣ်ခုသးခု, အဝဲန့ၣ်တၢ်ဆိၣ်ဂ့ၤဝဲန့ၣ်န့ၣ် ကဘၣ်ဝဲဒၣ်သ့ၣ်တဖၣ်လီၤ. အဃိသတးန့ၣ်ဒီး ပဘၣ်ပာ်စီဆှံပတၢ်အိၣ်တၢ်ဆိး ပနီၢ်ခိပနီၢ်ကစၢ်, ပဟံၣ်ပဃီ ပဒူပသဝီ ပတၢ်အိၣ်ဖှိၣ် ဒ်ပှၤ အခီပညီန့ၣ်န့ၣ် ပှၤအံၣ်စရ့လးဖိယဲပာ်စီဆှံဝ့ၢ်ယရူၤၡလ့ၣ်အသိးန့ၣ်လီၤ. မ့ၢ်ဝဲဒၣ်တၢ်လီၢ်ဖဲကစၢ်ယွၤဟဲလီၤအိၣ်ဆိးဒီးရ့ဒီးပှၤအလီၢ်အံၤန့ၣ်လီၤ. ပမ့ၢ်တပာ်စီဆှံအီၤန့ၣ်ဒီး အဝဲန့ၣ် အိၣ်ဒၣ်မုၣ်ကီၤလံၢ်ကဟဲဒီးရ့လိာ်အသးဒီးပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပှၤကွဲးထါတဂၤအံၤ သ့ၣ်ညါဝဲဒၣ်လၢနီၢ်ခိတၢ်ဘၣ်ထွဲအံၤန့ၣ် အိၣ်ဝဲဒီးကစၢ်ယွၤလီၤ. လံာ်စီဆှံစံးဘၣ်ပဝဲဒၣ်သ့ၣ်တဖၣ်လၢ သုနီၢ်ခိမ့ၢ်ယွၤအတၢ်လုၢ်ဟံၣ်လီၤ. လၢတၢ်န့ၣ်အဃိသတးဒီး ပကပာ်စီဆှံပဝ့ၢ်ယရူၤၡလ့ၣ် ပဒူပသဝီ ပတၢ်အိၣ်ဖှိၣ် ပတၢ်အိၣ်တၢ်ဆိး ပတၢ်ကရၢကရိ ဒီးပသုတမၤကမၣ်ဘၣ်ဝဲဒၣ်သ့ၣ်တဖၣ်ဒီး ယွၤအသးစီဆှံဟးထီၣ်ကွံာ်လၢအပူၤတဂ့ၤ, ဒီးပကအိၣ်မူလၢတၢ်တီတၢ်လိၤတၢ်စီတၢ်ဆှံအပူၤ ဒီးပကမၤဘၣ်ကစၢ်ယွၤအသးဒီးကစၢ်ယွၤကအိၣ်ဂၢၢ်ဆိးကျၢၤ လၢပသိးပကျါဒီးတၢ်ဆိၣ်ဂ့ၤဆိၣ်ဝါကဘၣ်ပှၤကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤအံၤန့ၣ် ခဲအံၤ လူလီၤတၢ်သွံၣ်တၢ်စီၤသ့ၣ်တဖၣ် တၢ်အၢတၢ်သီတုၤဒၣ်လဲာ်မုၢ်မဆါတနံၤန့ၣ် ထံလီၢ်ကီၢ်ပူၤအတၢ်ဒုးတၢ်ယၤသ့ၣ်တဖၣ်အံၤ ကဲထီၣ်အသးဒီးပှၤလၢအဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အဂီၢ်ကီဝဲဒိၣ်မးလီၤ. လၢတၢ်န့ၣ်အဃိကစၢ်ယွၤဧၢ, လဲၤသဒၣ်ပှၤတဂ့ၤ, အံးထီၣ်ကွၢ်လီၤက့ၤပှၤ ခုကယာ်က့ၤပှၤ, ပကမ့ၢ်က့ၤနပှၤစီဆှံ နဝ့ၢ်စီဆှံ နကီၢ်စီဆှံလၢအကမၤက့ၤ တၢ်သးခုကစီၣ်ဒီးနပှၤကလုာ် နပှၤဃုထၢ လၢနဆိးကါအီၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ